တဂီၤညါန့ၣ် တၢ်တအိၣ်လၢၤနီတမံၤဘၣ် တမူတကိး, အိၣ်လီၤတမ့ၢ်လီၤလၢပဟဲက့ၤဘၣ်ထဲးအီၤလၢထံကျိပူၤလီၤနီၤ, တမ့ၢ်လီၤအမံၤနီၤ, တဘၣ်ထဲးအကဆူၣ်ဒီးပှၤ ဘဲလီၤ, ကၠီၤထီၣ်သိက့ၤတကိးနီၤ, တမ့ၢ်လီၤဒီးကၠီတကိး, တမ့ၢ်လီၤဒီးကၠီဝဲနီၤ, တမ့ၢ်လီၤမံၤနီၤ, ပီၤဖဲဖဲ အနကၠီဖးဒိၣ်လီၤယလီၤနီၤ, ထီၣ်သိဒီးဘၣ်မဲာ်သးန့ၣ် အသိလၢလဲၣ်လီၤတမူတကိး, ကဲဂီၤလၢဂ့ၤနီၤ တမူတကိးနီၤ, ဂီၤလၢဂ့ၤ ဂီၤလၢဂ့ၤ တဂီၤညါန့ၣ်ကဲဝဲဒၣ် အံၤပဒိၣ်ဒီးဒီးတန့ၢ်သးသံသိ ညၣ်အုၣ်ထံလီၤ, တခါအံၤ အဝဲတမ့ၢ်လီၤမံၤ, လၢအမဲရကၤမုၣ်ပှၤကျဲလီၤ အံသးမိၢ်ဟဲသးဆိကမိၣ်ယိယိ န့ၣ်တခီဖျိမးနီၤ, တဂီၤညါအံၤ ပှၤအမဲရကၤတမၤစၢၤပှၤထီၣ်သိလၢၤဘၣ်အံၤ, ပှၤအမဲရကၤ တအိၣ်ခိးလၢထီၣ်သိကၠီမံလၢၤဘၣ်, ကနၤလီၤ, လၢပှၤနီၢ်ဃံလၤဖိလီၤ, ပမၤဂီၤ, ပမၤဒိၣ်ဒီးက့ၤ အီၣ်လၢမ့ၢ်ဝါနကွၢ်ဂ့ၤလီၤ, ဒိၣ်ဒီးက့ၤလီၤဆီအံၤမး, အီၣ်လၢက့ၤဃုသးနကွၢ်ဂ့ၤလဲၣ်, မ့ၢ်အီၣ်လၢက့ၤဃုသးနကွၢ်ဂ့ၤလဲၣ်, အီၣ်ဃုသးအံၤနီတမံၤဘျဲၣ်လၢၤဘၣ်, တၢ်ကလဲၤအီၣ်တန့ၢ်သးဘၣ်ဒီး, ဖိသ့ၣ်ဒီးမးနီၤပှၤ ယမါသဝီလၢပှၤဒိၣ်တၢ်က့ၤဒီသဝီလၢၤနီၤ, သးလၢသဝီသးပှၢ်န့ၣ်, လၢပမ့ၢ်သးမဲာ်ဘှဲၣ်ဒီသဝီမး ယမါသဝီန့ၣ်, ဒီးမ့ၢ်ဒီး ပှၤပာ်နံၤတၢ်လီၤဘၣ်, မ့ၢ်သးမဲာ်ဘှဲၣ်ကိးဂၤ, ပှၤကျိထီန့ၣ် မဲာ်ဘှဲၣ်ကိးဂၤ, အတခွါန့ၣ် မ့ၢ်လၢတၢ်ဘှဲၣ်အသွံၣ်ဒီး, အိၣ်ပျဲၤလီၤ, ဟီၣ်ငွဲဒီးအမိၢ်တဲမဲာ်ချံဘှဲၣ်ကတဲာ်ဒီး ကိးန့ၢ်လိာ်မ့ၢ်တၢ်ဘှဲၣ်, ကွၢ်တဲအံၤမ့ၢ်ဘှဲၣ်ဒီးမဲာ်ချံဘှဲၣ်, တၢ်မဲာ်ဆှးအံၤနီၤ ဝဲဘှဲၣ် နဟဲဒီးနဘှဲၣ် ဘှဲၣ်အီၤတဂၤ, နဟဲဒုးဘၣ်ညီတဲ, ဘှဲၣ်လၢညါဒီး တမုၢ်တခွါနီၤ, ဘဲဘဲဘဲတမုၢ်တကိးဝဲတမ့ၢ်လီၤဒီးနီၤ, တမ့ၢ်လီၤအမံၤမး, ပဟဲက့ၤဘ့ၣ်ဒီးဖးဂၤလၢတခါန့ၣ်, တမ့ၢ်လီၤမံၤန့ၣ်နီၤ, အဝံၤလီၤ, တမ့ၢ်သးလၢနမ့ၢ်သးအီၣ်လံ, ဟ့ၣ်ဒီးတခါလီၤ, နမ့ၢ်သးအီၣ်အဝဲ, နဘၣ်ပံၤအကဆူၣ်, အကဆူၣ်ဟဲဘျီနဘၣ်အဲၣ်, ဘဲလီၤဘဲလီၤ, ကနၣ် ကဲ ညၣ်အုၣ်ထံ, ညၣ်အုၣ်ထံ တဂီၤညါလၢ ထီၣ်ညၣ်ကၠီၤဃီဘျီစံၣ်ဘီၣ်, မ့မ့ၢ်လၢစံၣ်ဘၣ်န့ၣ်, စံၣ်ဘီၣ်ယီလၢတခါန့ၣ်, လ့ခါန့ၣ်ကဲဝဲဒၣ်, အံသးမူသးဆိကမိၣ်, ဒီးတန့ၢ်သးကၠီၤဝဲ, တန့ၢ်သးကၠီၤ တန့ၢ်သးကၠီၤအံၤ လ့ခါသံသိအံၤ လၢပဒိၣ်ဒီးနီၤ, ပဒိၣ်ဒီး, တၢ်တခီဖျိ, မ့ၢ်တၢ်ကသူထံပာ်နီၤ. တခီဖျိလၢခဲလၢ ပှၤလၢအီၣ်ကဲလီၤ. ပှၤညါပျဲၢ်နီၤ. တၢ်ခိၣ်နၢ်ဆီဘၣ်, လၢတခိၣ်နၢ်ဘဲ, လၢ ပဒိၣ်ဒီးမ့ၢ်ကီးလီၤဝါကီးညါဒီး ကီးတဘၣ်ယၤတမူကီး, ပှၤကွၢ်တၢ်အါဂၤဒီးကအိၣ်ဒီး, ပှၤလၢအအိၣ်လၢကီးလီၤဝါကီးကအိၣ်နီၤ, သုမ့ၢ်နၢ်ပၢၢ်ဒီး share လီၤသးမးနီၤ, အဝဲပှၤကညီကိးလၢပဒိၣ်ဒီး, ပဒိၣ်ဒီးဘျီဒီးမနုၤလဲၣ်, သ့ၣ်ညါအုၣ်ဒီးဟးဒီးအလါလဲၣ်, ဒီးလဲၣ် ပှၤကညီန့ၣ် ဆိကမိၣ်လၢအီၣ်တၢ်ဒီးအါလံ, ယိၤအီၣ်အါန့ၢ်ပှၤကညီန့ၣ်, ယိၤအီၣ်တၢ်ယဲၢ် ဟးအီၣ်တၢ်ဒီးလၢပဂၤလၢဖီလာ် မ့ၢ်ဟးအီၣ်တၢ်စူၤလီၤ, မ့မ့ၢ်တဲလၢကဆ့ၣ်န့ၣ်, တအီၣ်တၢ်စူၤလီၤ, ကဆ့ၣ်ဒီးဟီၣ်သ့ၣ်နါဒီးအီၣ်တဘူၣ် အဝဲ ဖါတံၢ်မီလၢထူ အဝဲအါတက့ၢ်အီၣ်ညၣ်ထံ, စံၣ်ဘီဒၣ်ဘျီ မၤဒီးတၢ်ဒီး, အံၤဂၤလၢတဂီၤညါကဲ, ယစံးမ့တမံၤ, ညၣ်ထံဝံၤလီၤမး တမူကီး, ယနၢ်ပာ်အီၣ်ယၤဘၣ်မး ခံသီသၢသီဘျီ နအီၣ်သီအါဘျီ နခိၣ်သးကယံၤယံၤလီၤယၤတခါ မ့မ့ၢ်နအိၣ်တ့ၢ်ယံာ်ယံာ် နအီၣ်လီၤတဘျီန့ၣ်ပဝါ တဘျီတခီၣ်နဘၣ်အီၣ်နီၤ, နအီၣ်ကိးမုၢ်နံၤလီၤ, နအီၣ်ကိးမုၢ်နံၤလီၤ နအီၣ်တဝံၤဘၣ်, နလိာ်ဃၢယီၢ်ဃၢရၣ်, နအိၣ် တနွံခံနွံမးနအီၣ်တဘျီန့ၣ်, ဝံၤသံအဲၣ်ညါထံအီၣ်ဝံၤလၢမုၢ်နၤခီ, လီၤဘဲမ့ၤညါန့ၣ်, စံးဘီလီၤယၤန့ၣ်, လၢမုၢ်နၤခီဖးဖီမုၢ်တကွၢ်မ့ၢ်န့ၣ်, ပှၤဝံၤသံ ဝဲဒိၣ်လီၤတံၢ်လီၤန့ၣ်, ညါအုၣ်ထံနီၤ ဝဲဒိၣ်လီၤ တန့ၢ်သး, ဘဲလီၤ, ကဲ တဘျုးတဘျုးတမူတကိး, သးပ့ၤနီၣ်ဟ့ၣ်ဂံၢ်ဘါကွၢ်, subscribe တဲကီးပှၤတဂ့ၤနၤ, အမ့ၢ်ယၤအံၤလီၤ, တၢ်ကါတူၢ်လီၤမ့ၢ်, မၤဖဲ စပွဲဖိယဲၢ်ခိၣ် အီၣ်ဖဲမံဖဲ, အ့စ့မး, တၢ်အိၣ်မူ, မ့ၢ်ဝဲဒ်န့ၣ် က့ၤလၢလွံၢ်ပျၢ်တထါ, အလီၤတလဲကစၢ်ပှၤကညီမ့ၢ်န့ၣ်, ခီဖျိခဲပြး ကနၣ်ဒၣ်သီၣ်နီၤတမူတကိးလီၤ, တၢ်သီၣ်လီၤတီၢ်ဝဲန့ၣ်, ကဲထီၣ်လၢ ကဲထီၣ်လၢကီနီၤ, ကဲတဘျုးတဘျုးနီၤ,